ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, ဘၣ်ဃးလၢနံၣ်သီလါသီသ့ၣ်တဖၣ် ပှၤဖးဝဲဒီးပှၤနၢ်ပၢၢ်ဝဲ, ယဆိကမိၣ်လၢကနၢ်ပၢၢ်ဝဲနီၢ်တံၢ်လီၤဆဲးလီၤ. အဝဲသ့ၣ်သ့ၣ်တဖၣ်န့ၣ် ဆိကမိၣ်ဝဲဒ်လဲၣ်လၢယတသ့ၣ်ညါဘၣ်. ခဲအံၤန့ၣ် ယကဖးန့ၢ်သုဘၣ်ဃးလၢလံာ်စီဆှံဝဲအံၤန့ၣ်လီၤ. အဝဲအံၤန့ၣ် ဘၣ်ဃးလၢနံၣ်ထီၣ်သီအဂီၢ်, လၢနံၣ်ထီၣ်သီအဂီၢ် အဂ့ၢ်အကျိၤ, တၢ်လၢနံၣ်ထီၣ်သီထီၣ်န့ၣ် ပကမၤသီထီၣ် ပလုၢ်ပလၢ် ပမၤသီထီၣ်ပတၢ်အိၣ်မူ ပကမၤသီထီၣ်ပတၢ်ဟူးတၢ်ဂဲၤ ပကမၤသီထီၣ်ပတၢ်ဖံးတၢ်မၤသ့ၣ်တဖၣ်လၢပမၤအီၤ လၢအတဂ့ၤတဘၣ်တကြၢးတဘၣ်သ့ၣ်တဖၣ်ဒီး ပကဆီတလဲက့ၤပသးလၢပတၢ်အိၣ်မူပူၤန့ၣ်လီၤ. အဝဲအံၤန့ၣ် တပာ်ဃုာ်ပာ်ဂီၢ်ဝဲဒၣ်ဘၣ်ဃးလၢကစၢ်ယ့ၣ်ၡူးအတၢ်ကတိၤနီတဖျၢၣ်ဖျၢၣ်ဘၣ်. ထဲတမံၤလၢပှၤကညီသ့ၣ်တဖၣ်လၢအဝဲအနီၢ်ကစၢ်ဒၣ်ဝဲသူၣ်အိၣ်သးအိၣ်ကစၢ်ယွၤဒီး အနီၢ်ကစၢ်ဒၣ်ဝဲကလဲၤတၢ် ဒီးကမၤတၢ် ဒီးဟ့ၣ်တၢ်ဂံၢ်တၢ်ဘါဆူပှၤဂၤအအိၣ်စ့ၢ်ကီးလၢအဝဲသ့ၣ်တၢ်အိၣ်မူ ပကတဲတမံၤဖဲအံၤန့ၣ် စံးထီၣ်ပတြၢၤတခါဒီးအိၣ်ဝဲစ့ၢ်ကီးဒီး လံာ်ဖံလံးပံးတခါ, တၢ်လၢစံးထီၣ်ပတြၢၤန့ၣ် အါတက့ၢ်န့ၣ် စီၤဒၤဝံးကွဲးဝဲ ဒီးပှၤအဂၤသ့ၣ်တဖၣ်ကွဲးဝဲစ့ၢ်ကီး, ဒီးစီၤပၤအဂၤသ့ၣ်တဖၣ်စ့ၢ်ကီးကွဲးဝဲ. ဘၣ်ဆၣ်သနာ်က့ဒီး ပကကွၢ်လၢဖံလံးပံးတခါန့ၣ် မ့ၢ်ဒၣ်လၢ စီၤလူးအတၢ်ကွဲးဝဲလီၤ. စီၤစီလူးအဆီတလဲသးလၢတၢ်အိၣ်မူလၢစီၤပီလူး, စီၤပီလူးအတၢ်ကွဲး ဖဲအံၤန့ၣ်တဲဝဲဒ်လဲၣ်, ပကကွၢ်အီၤဒီးပကဆိကမိၣ် တၢ်လၢပလဲၤပက့ၤပဖံးပမၤန့ၣ်လီၤ. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု ဟဲဆူအအိၣ်ဒီးတၢ်သးဝံၣ်တက့ၢ်. ပကမၤယွၤတၢ်, ကယဲၢ်ပှၤဟီၣ်ခိၣ်ဖိခဲလၢာ် ကမၤယွၤတၢ်, ပကကိးထီၣ်ကစၢ်ယွၤလၢတၢ်သူၣ်ဖှံသးညီအပူၤ, အါတက့ၢ်န့ၣ် ပှၤကိးထီၣ်ကစၢ်ယွၤန့ၣ် တမ့ၢ်လၢတၢ်သူၣ်ဖှံသးညီဘၣ်. ကိးထီၣ်ကစၢ်ယွၤလၢတၢ်ကီတၢ်ခဲပူၤလီၤ. ဘၣ်ဆၣ်သနာ်က့ ထါစံးထီၣ်ပတြၢၤတဲဒၣ်ဘၣ်ကိးထီၣ်ကစၢ်ယွၤလၢတၢ်သူၣ်ဖှံသးညီ, ပကစံးထီၣ်ပတြၢၤယွၤ, ပကသူၣ်ဖှံသးညီ, မၤယွၤတၢ်ဒီးတၢ်သးခု, ပကမၤယွၤတၢ်ဒီးတၢ်သူၣ်ခုသးခု, ပကမၤယွၤတၢ်ဒီးတၢ်ကဟုကစွါဒီး ပကမၤယွၤတၢ်ဒီးတၢ်လၢ ပှၤတမၤစၢၤပှၤ ပှၤတလဲၤစၢၤပှၤဘၣ်, ပမၤတၢ်န့ၣ်တဂၤလီၤ ပဘၣ်ကဟုကစွါဘၣ်ဒိဘၣ်ထံး တမ့ၢ်ဒ်န့ၣ်ဘၣ်. ပကမၤတၢ်မၤဒီး ပမၤယွၤအတၢ်မၤဒီးတၢ်သးခု, ပှၤအဲၣ်ပှၤမ့ၢ်ဂ့ၤ ပှၤတအဲၣ်ပှၤမ့ၢ်ဂ့ၤ ပှၤကွၢ်ပှၤတမုာ်မ့ၢ်ဂ့ၤ မုာ်မ့ၢ်ဂ့ၤ, ပကဘၣ်ရ့ဒီးပှၤကညီကိးဂၤဒဲး, ပကဘၣ်အိၣ်ဒီးတၢ်သူၣ်ဖှံသးခု ဘၣ်ပာ်ဖျါထီၣ်ပတၢ်အိၣ်မူပူၤလီၤ. ဟဲဆူအအိၣ်ဒီးတၢ်သးဝံၣ်တက့ၢ်. ပကလဲၤလၢကစၢ်ယွၤအအိၣ် ပကစံးထီၣ်ပတြၢၤကစၢ်ယွၤဒီး ပကသးဝံၣ်သးဆှၢတၢ်လၢပတၢ်အိၣ်မူပူၤလီၤ. သ့ၣ်ညါယွၤ, သ့ၣ်ညါလၢယွၤမ့ၢ်ပကစၢ်တက့ၢ်. ပပာ်ပသးလၢကစၢ်ယ့ၣ်ၡူးန့ၣ်မ့ၢ်ဒၣ်ပကစၢ်, ကစၢ်ယွၤန့ၣ်မ့ၢ်ဒၣ်ပကစၢ်, လၢတၢ်န့ၣ်အဃိဒီး ပဘၣ်သ့ၣ်ညါယွၤမ့ၢ်ပကစၢ် ပကမၤတၢ်တမံၤတမံၤန့ၣ် ယွၤမ့ၢ်ပကစၢ်အဃိန့ၣ် ဘၣ်ပလီၢ်ပသးလီၤ. အဝဲဒၣ်န့ၣ်တ့ပှၤ, ကစၢ်ယွၤန့ၣ်တ့လီၤပှၤ, တ့လီၤပှၤအံၣ်စရ့လးဖိ, အဝဲတ့လီၤပှၤအံၣ်စရ့လးဖိဒီးတ့လီၤပှၤ လၢတၢ်န့ၣ်အဃိဒီး တဘျီတခီၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်, ပမိၢ်ပပၢ်န့ၣ်တ့လီၤပှၤလီၤ. ကဲ ပမိၢ်ပပၢ်န့ၣ်ဟဲဖဲလဲၣ်. ဒ်လံာ်စီဆှံပာ်ဖျါအသိးဒီး နီၢ်အုၣ်ဒီးစီၤအၤဒၣ်န့ၣ် မ့ၢ်ဒၣ်မိၢ်ဒိၣ်ပၢ်ဒိၣ်လီၤ. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤလၢ တၢ်ကမၤအသးလၢပတၢ်အိၣ်မူပူၤလီၤ. ကစၢ်ယွၤန့ၣ်တ့လီၤပှၤ, ပတူၢ်လိာ်အီၤဒ်န့ၣ်အသိး, တမ့ၢ်ဘၣ်ပကစၢ်ဒၣ်ပဝဲဘၣ်, ပတ့လီၤပကစၢ်ဒၣ်ပဝဲတမ့ၢ်ဘၣ်. ပဟဲထီၣ်လၢပမိၢ်ဟုဒၢပူၤလီၤ. ပနီၢ်ကစၢ်ဒၣ်ဝဲဟဲကဲထီၣ်သးသ့ဘၣ်. ပဟဲလီၤလၢမူခိၣ်တမ့ၢ်ဘၣ်, ပဟဲလီၤတဲာ်စ့ၢ်ကီးတမ့ၢ်ဘၣ်. ဒီးပကဲထီၣ်သးလၢ ပကတဲမး natural သ့စ့ၢ်ကီးဘၣ်. အဝဲန့ၣ်ပကဆိကမိၣ်တၢ်န့ၣ်လီၤ. ပမ့ၢ်ပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ပမ့ၢ်တဲနီၢ်မးန့ၣ် ပမ့ၢ်ဝဲဒၣ်ကစၢ်ယွၤအပှၤဂီၢ်မုၢ်, ဒီးကစၢ်ယွၤ equip ပှၤ, ဒီးဒုးအီၣ်ဒုးအီပှၤ, ဒီးဒုးအီၣ်ပှၤ အဝဲန့ၣ်လီၤ. ပကဲဒၣ်သိတဖု, ပဝဲကိးဂၤန့ၣ် ပကဲသိတဖု, ဟဲနုာ်လၢအပတြၢၤဒီးတၢ်သးဝံၣ်အဂၢၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. တၢ်သးဝံၣ်ဒီးတၢ်စံးထီၣ်ပတြၢၤန့ၣ် ပဘၣ်ဟဲလီၤ, ဟဲနုာ်လၢအပတြၢၤအပူၤဒီးပကဘၣ်မၤတၢ်ဒ်န့ၣ်, သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. ပကသးဝံၣ်တၢ်ဒီးပကစံးထီၣ်ပတြၢၤအမံၤန့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲ လီၤထူလီၤယိာ်ဒီး တၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ယွၤန့ၣ်တီဝဲလိၤဝဲ, ဒီးယွၤန့ၣ်မ့ၢ်တၢ်လၢ အအိၣ်ဆိးတၢ် ကြၢးဝဲဘၣ်ဝဲန့ၣ်လီၤ. ပကြၢးဆိကမိၣ်တၢ်လၢဖဲအံၤန့ၣ် တၢ်မၤအသးဒီးပှၤလၢမနုၤတမံၤလဲၣ်. ပကလဲၤတၢ်လၢအဂၤသ့ၣ်တဖၣ်, ယွၤန့ၣ်တီဝဲလိာ်ဝဲအစိၤစိၤဃၣ်ဃၣ်, အဝဲန့ၣ်အဘျုးအဖှိၣ်ဝဲလီၤထူလီၤယိာ် ဒုးအီၣ်ဒုးအီပှၤဂ့ၤပှၤအၢခဲလၢာ်ခဲဆ့, လၢမူတၢ်ကပီၤဖီလာ်န့ၣ် မၤစၢၤဝဲဒၣ်ခဲလၢာ်ခဲဆ့လီၤ. ကဲ, ဒ်ပၢ်အသးအိၣ်ဖိအလံၤအသိးန့ၣ် ယွၤအသးအိၣ်ပှၤလၢအပျံၤအီၤလီၤ. မိၢ်ပၢ်သ့ၣ်တဖၣ်န့ၣ် သးအိၣ်ဖိလံၤလၢကပျံၤအီၤစ့ၢ်ကီးလီၤ. လၢကီၢ်တဘ့ၣ်အံၤအပူၤပအိၣ်မူန့ၣ် ကီၢ်အမဲရကၤတဘ့ၣ်အပူၤပအိၣ်မူန့ၣ် ဖိပလံၤသ့ၣ်တဖၣ်န့ၣ် ပာ်ကဖၢလၢသး, မၤတၢ်ဖဲတၢ်ဘၣ်အသး, အဲၣ်ဒိးလဲၤတၢ်လၢဖဲတၢ်ဘၣ်အသးလီၤ. ဆိကမိၣ်လီၤအသးလၢ အမၤတၢ်န့ၣ်ဘၣ်, အလဲၤတၢ်န့ၣ်ဘၣ်, အမၤတၢ်န့ၣ်ကြၢးဝဲဘၣ်ဝဲလီၤ. ဘၣ်ဆၣ်သနာ်က့ဒီး အတပျံၤဝဲမိၢ်ပၢ်လီၤဘၣ်, တပျံၤကစၢ်ယွၤလီၤဘၣ်. အိၣ်မူဒၣ်တၢ်လၢအတၢ်လီၤ, မၤတၢ်အတၢ်လီၤ, လၢတၢ်နၢ်ခိတၢ်လီၤ, လဲၤတၢ်လၢတၢ်ကမူၤကမၣ်လီၤ. ဘၣ်ဆၣ်သနာ်က့ လၢနံၣ်သီလါသီကိးပူၤန့ၣ် ပမ့ၢ်ဆီတလဲပသး လီၤတံၢ်လီၤဆဲးလၢပတၢ်အိၣ်မူပူၤန့ၣ် မ့ၢ်တၢ်လၢအဂ့ၤဝဲလီၤ. အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. ကစၢ်ယွၤန့ၣ်သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢ ပမ့ၢ်ဟီၣ်ခိၣ်အကမူၣ်လီၤ. ကစၢ်ယွၤတ့လီၤဝဲဒၣ်လၢဟီၣ်ခိၣ်ကမူၣ်, သ့ၣ်နီၣ်ထီၣ်က့ၤဝဲဒၣ်အမ့ၢ်ဝဲဒၣ် ဟီၣ်ခိၣ်အကမူၣ်လီၤ. ကြၢးပပာ်သူၣ်ပာ်သးလၢတၢ်ဝဲ, ပမ့ၢ်ပလဲၤဒၣ်တမံၤဂ့ၤတမံၤ ပလဲၤဖဲလဲၣ် ပအိၣ်မူဒ်လဲၣ်န့ၣ် ပမ့ၢ်ဟီၣ်ခိၣ်အကမူၣ်လီၤန့ၣ် သးပ့ၤနီၣ်လီၤ. မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ်လၢပျၢၤလၢကစၢၢ် လီၤစိၤလီၤထီ, ဒီးအတၢ်တီတၢ်လိၤအိၣ်ဒီး ဖိစိၤလံၤစိၤလၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤဒီး သ့ၣ်နီၣ်ထီၣ်က့ၤအတၢ်မၤလိာ် ဒ်သိးအကတိၢ်န့ၢ်ဖံးဃာ်အီၤလီၤ. မ့ၢ်ပိာ်ထွဲမၤထွဲယွၤအတၢ်မၤလိာ်န့ၣ် ယွၤမၤစၢၤအီၤလီၤ. ယွၤကွၢ်ထွဲအီၤလီၤ. ဒ်တၢ်န့ၣ်ပကြၢးပာ်သူၣ်ပာ်သးလီၤ. ယွၤတိၢ်န့ၢ်စ့ၢ်ကီး ဘၣ်ဃးလၢအဝဲသ့ၣ်မၤတၢ်ဖံးတၢ်မၤလီၤ. အကလူးလၢအဂံၢ်ဆူၣ်ဘါဆူၣ်ဒီးမၤအတၢ် ဒီးကနၣ်အတၢ်ကတိၤအသီၣ်အသ့ၣ်ဧိၤ စံးထီၣ်ပတြၢၤယွၤတက့ၢ်. အကလူးလၢအဂံၢ်ဆူၣ်ဘါဆူၣ် ဒီးကနၣ်အကလုၢ် ဒီးဒိကနၣ်အတၢ်ကတိၤအသီၣ် ပှၤသ့ၣ်တဖၣ်န့ၣ်စံးထီၣ်ပတြၢၤယွၤ, အဝဲန့ၣ်ကဲဝဲဒၣ်လၢတၢ်စံးထီၣ်ပတြၢၤကိးဒဲး. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ကယဲၢ်အပှၤသုးမုၢ်အခ့အပှၤလၢအမၤဖဲဒၣ်အသးသ့ၣ်ဧၢ, သုဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ပကတဲတ့ၢ်မးလၢ အါထဲတၢ်တမံၤလၢပဘၣ်စံးထီၣ်ပတြၢၤကစၢ်ယွၤ. ဖဲန့ၣ်စီၤပီလူးကွဲးန့ၢ်ဝဲဒၣ်စီၤဖံလံးပံး အဝဲသ့ၣ်တၢ်အိၣ်တၢ်ဂဲၤန့ၣ်တဲဝဲဒ်အံၤ, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီး, သးခုတက့ၢ်. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ်, ဘိးဘၣ်သ့ၣ်ညါယွၤလၢ သုတၢ်အဲၣ်ဒိးတဖၣ်န့ၣ်တက့ၢ်. ပအဲၣ်ဒိးမနုၤတမံၤလဲၣ်, ဘိးဘၣ်သ့ၣ်ညါအီၤ. ပအဲၣ်ဒိးသ့ၣ်တဖၣ်လၢအဂ့ၤကအိၣ်အအၢအိၣ်, အအၢကအိၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ယွၤကမၤစၢၤသု, ဘၣ်ဆၣ် ယွၤသ့ၣ်ညါဝဲတၢ်ဂ့ၤတၢ်အၢဒိၣ်န့ၢ်သုလီၤ. လၢတၢ်န့ၣ်အဃိသတးဒီး ကြၢးပဆိကမိၣ်ပထံၣ်လိာ်ပာ်လီၤ. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီး သုကဆိကမိၣ်လၢ ယ့ၣ်ၡူးခရံာ်အပူၤလီၤ. သုကဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. အဃိသတးဒီးန့ၣ် ယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်န့ၣ် ကပၢၤကယဲၢ်ပသ့ၣ်ညါနၢ်ပၢၢ်တၢ်သ့ၣ်တဖၣ်န့ၣ် ကပၢၤပသူၣ်ပသးလီၤ. မ့တမ့ၢ်ဘၣ်ဒ်န့ၣ်ဒီး ပတၢ်န့ၣ်ကကမၣ်ဝဲလီၤ. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူးယီၣ်ယသးဆူတၢ်အိၣ်လၢယမဲာ်ညါ, ယယူးဃီၤယသးဆူတၢ်အိၣ်လၢယမဲာ်ညါ ဝံသးစူၤ. အဝဲန့ၣ် စီၤပီလူးကွဲးဟ့ၣ်ကစၢ်ဒၣ်ဝဲဒၣ် ပှၤဖံလံးပံးခံလီၤ. ဒီးကတိၤဝဲဒ်လဲၣ် ဖဲအံၤန့ၣ်, ဒီးယဃ့သဘျုးဆူတၢ်ပနီၣ်အအိၣ် ဒ်သိးယကန့ၢ်ဘၣ်တၢ်ဘျုး, တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်လၢယ့ၣ်ၡူးခရံာ်အပူၤန့ၣ်လီၤ. တၢ်ကတိၤလၢခံကတၢၢ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤကပီၤ, တၢ်လၤတၢ်ကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စီတၢ်ဆှံ, ဖဲဒၣ်တၢ်လၢတ တၢ်အဲၣ်အီၤဖဲဒၣ်တၢ်ဟူထီၣ်သါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤတၢ်အီ တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး, ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. အဝဲန့ၣ် တၢ်ဂ့ၤတၢ်ဝါ တၢ်လၤကပီၤမ့ၢ်အိၣ်န့ၣ် ပဘၣ်ဆိကမိၣ်လၢတၢ်ဂ့ၢ်သ့ၣ်တဖၣ်န့ၣ်, ဒီးတၢ်လၢသုမၤလိာ်ဒီးသုဒိးန့ၢ် ဒီးသုနၢ်ဟူဒီးသုထံၣ်ဘၣ်လၢယၤတဖၣ်န့ၣ် မၤသုဝဲတက့ၢ်, ဒီးတၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. သုမၤလိ, ဒီးသုဒိးန့ၢ်, ဒီးသုနၢ်ဟူ, ဒီးသုထံၣ်လၢ စီၤပီလူးအတၢ်ဖံးတၢ်မၤသ့ၣ်တဖၣ်န့ၣ် မၤလိာ်ဒီး မၤလိာ်, သုမၤဝဲတက့ၢ်. အဝဲန့ၣ်တဲဝဲဒၣ် ဒ်တၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. သုမ့ၢ်မၤဒ်န့ၣ် တၢ်ဃူတၢ်ဖိးကစၢ်ကအိၣ်ဒီးသု. အဝဲန့ၣ်ကြၢးလၢသုပာ်သူၣ်ပာ်သးလၢသုတၢ်အိၣ်မူပူၤလီၤ. အဝဲန့ၣ်မ့ၢ်ဘၣ်ဃးလၢနံၣ်ထီၣ်သီအဂီၢ်, ပကလဲၤလၢတၢ်အဂၤတမံၤ ဆိကမိၣ်ထီၣ်ပထံၣ်လိာ်သး.